ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ် ကိးဂၤဒဲး သးအိၣ်ဆၢဂ့ၤဆၢဝါလိာ်ပသကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါကမ့ၢ်ဒၣ်လါယူၤလံအသီ 20, 2025 န့ၣ်လီၤ. အဝဲမ့ၢ်တၢ်ဘျုးတၢ်ဆိၣ်ဂ့ၤ တဟါညါအံၤပထံၣ်လိာ်က့ၤသးဒီးပသရၣ်န့ၣ်ထီၣ် အဝဲပအိၣ်လၢကီၢ်တဘ့ၣ်ဃီ ဝ့ၢ်တဝ့ၢ်ဃီ ထံကီၢ်တဘ့ၣ်ဃီနာ်က့ဒီး ခီဖျိတၢ်ဖံးတၢ်မၤ အဃိန့ၣ်တၢ်ဆၢကတီၢ်လၢကဟ့ၣ်သါပှၤလၢပကစံးကတိၤသကိးပပှၤဂ့ၢ်ဝီ အဂ့ၢ်အကျိၤန့ၣ်ဒီး မ့ၢ်တၢ်ကီခဲ ဘၣ်ဆၣ်ဒီးတဟါညါအံၤန့ၣ် မ့ၢ်ဒၣ်တၢ်ဆိၣ်ဂ့ၤတဂ့ၤ အဃိဒီးဆိကတၢၢ်ပသးအိၣ်တူၢ်လိာ်ကွဲမုာ်နၤ ဒီးပစံးဘျုးနၤလၢနဟ့ၣ်တၢ်ဆၢကတီၢ်ဆူကီၢ်သူလ့ၤ Direction Channel အဃိန့ၣ်လီၤ သရၣ်. မ့မ့ၢ်တၢ်ဘျုး. ကဲ တဟါညါဟီန့ၣ်န့ၣ် ပအဲၣ်ဒိးကတိၤသကိးတၢ်ဒီး ကီၢ်သူလ့ၤ ခိၣ်နၢ်မိၢ်ပၢ်ဖံဖု သရၣ်သမါ တၢ်ဂ့ၢ်တၢ်ကျိၤဟီန့ၣ်န့ၣ် ဘၣ်ဃးဝဲဒၣ်ဒီးတၢ်လၢအကဲထီၣ်တ့ၢ်အသး လၢ ပပှၤကညီ ပကီၢ်သူလ့ၤပူၤ နာ်က့ဒီးပထံၣ်ဘၣ်လၢတၢ်လၢအကဲထီၣ်အသးဝဲန့ၣ် ဘၣ်မနုၤလၢကဲထီၣ်အသးလဲၣ်ဒီး ပတနၢ်ပၢၢ်အီၤခဲလၢာ်ဘၣ် နာ်က့ပကတဲသကိး ဒီးတၢ်ကဲထီၣ်အသးတုၤလၢ ဘၣ်ထွဲဘၣ်ဃးဒီးတၢ်ဂ့ၢ်ဝဲဟူထီၣ်သါလီၤ ဒီးပပှၤပခိၣ်ပနၢ်နာ်က့ကျဲးစၢးဝဲ ဒီးဂဲၤလိာ်ဝဲဒ်သိးလၢ ပပှၤကညီကမျၢၢ်သ့ၣ်တဖၣ်န့ၣ်ဒီး သုတဘၣ်ကီဘၣ်ခဲတဂ့ၤအဂီၢ်န့ၣ်ဒီး ပှၤကိးဂၤဒဲးဂဲၤလိာ်ဝဲန့ၣ်လီၤ. နာ်က့လၢတၢ်တခါအံၤတကွီၢ်န့ၣ်ဒီး တဟါညါပအဲၣ်ဒိးဟံးန့ၢ်တၢ်ဆၢကတီၢ်ဒီး ပအဲၣ်ဒိးတဲသကိးဝဲဒၣ်တၢ်ဂ့ၢ်ဝဲန့ၣ်လီၤ. အဃိန့ၣ်ဒီး ပသးအိၣ်တူၢ်လိာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ ခဲလၢာ်ခဲဆ့ ဆူကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တၢ်ဂ့ၢ်ဒ်မ့ၢ်ဒ်သိးပတဲတ့ၢ်လၢထးအသိးန့ၣ်လီၤ. ပအဲၣ်ဒိးတဲဝဲဒၣ်ဘၣ်ဃးဝဲဒၣ်ဒီး တၢ်ကီတၢ်ခဲလၢအိၣ်ထီၣ်ဝဲဒၣ် ပှၤလၢပပှၤကညီပူၤလီၤလီၤဆီဆီဒၣ် ပှၤဒဲကဝီၤဖိသ့ၣ်တဖၣ် ဒီးပထံၣ်လၢခိၣ်နၢ်ဟဲဟးလၢဒဲကဝီၤပူၤ ဒီးတၢ်အိၣ်သးလၢကဂ့ၤထီၣ်ကီၢ်ဆူညါတၢ် မ့ၢ်တၢ်ဘၣ်ယိၣ်အိၣ်ဒ်လဲၣ် မ့ၢ်ဝဲန့ၣ် တၢ်ကဂ့ၤထီၣ်ဒ်လဲၣ် တၢ်သ့ၣ်တဖၣ်အံၤမ့ၢ် ပအဲၣ်ဒိးသံကွၢ်နၤလၢတၢ်ဂ့ၢ်ဝဲအံၤ ဖဲလၢနနၢ်ပၢၢ်ဒီးနတဲပၠးပှၤသ့န့ၣ်ဒီး ပက့ၤလီၤတၢ်ဆၢကတီၢ်လၢနစုပူၤ မ့ၢ်တၢ်ဘျုး. မ့မ့ၢ်တၢ်ဘျုးလီၤ. အဝဲဒၣ်နသံကွၢ်တၢ်ဂ့ၢ်ဘၣ်ဃးလၢ ဒိကသဲး ဘၣ်ကီဘၣ်ခဲဒဲကဝီၤဒီး ပအဲၣ်ဒိးတဲယၤမ့ၢ်နီၤ ပဝဲပှၤကညီဖိခဲလၢာ်ခဲဆ့န့ၣ် ဘၣ်ဃးဒီး ပှၤကညီဖိလၢလဲၤတုၤလၢထံချၢကီၢ်ချၢမ့ၢ်ဂ့ၤ, အိၣ်တ့ၢ်လၢဒဲကဝီၤပူၤမ့ၢ်ဂ့ၤ, အဝဲဒၣ်လၢထံလီၢ်ကီၢ်ပူၤမ့ၢ်ဂ့ၤန့ၣ် ပဝဲပှၤကညီတကလုာ်အံၤန့ၣ် ဘၣ်ဃးဒီး အဝဲပှၤဘၣ်ကီဘၣ်ခဲန့ၣ်နီၢ်နီၢ်ကြၢးလၢပသ့ၣ်ညါက့ၤမ့ၢ်နီၤ. ပဝဲပှၤကညီတကလုာ်န့ၣ် စးထီၣ်လၢ 1975 လၢဖးလဲၢ်ကၠိတုၤလၢ 2025 ခဲအံၤန့ၣ် တၢ်နံၣ် 50 တီၢ်န့ၣ် ပှၤကညီဖိသ့ၣ်တဖၣ်န့ၣ် ပကဲဘၣ်ဝဲဒၣ်ပှၤဒိကသဲးဖိလီၤ. ဒီးပယီၢ်ဘၣ်ဒိကသဲးတြဲၤလီၤ. ပှၤတနီၤနီၤန့ၣ် အိၣ်လၢထံချၢကီၢ်ချၢလံ ဘၣ်ဆၣ်သနာ်က့န့ၣ် အဟဲခီဖျိဝဲဒၣ်ဒိကသဲးအပူၤလီၤ. ဟးထီၣ်လၢဒိကသဲးပူၤဒီး လဲၤဆူထံချၢကီၢ်ချၢလီၤ. ဒီးပအဲၣ်ဒိးတဲယၤအံၤန့ၣ် ပှၤကညီဖိခဲလၢာ်န့ၣ်ကဘၣ်သ့ၣ်ညါ ပအီၣ်ဝဲဒၣ်ဒိကသဲးန့ၣ် ပှၤကညီဖိခဲလၢာ်န့ၣ် လဲၤခီဖျိဘၣ်တၢ်န့ၣ် အနံၣ် 50 လံနီၤ. 2025 န့ၣ် မ့ၢ်ထူၣ်လၢ 1975 န့ၣ် အဝဲနံၣ် 50 တီၢ်လံ အဃိန့ၣ် တကဘူၣ်ဘၣ်. ဘၣ်ဆၣ်ဒီး ပှၤသးဝးတဲ ပအီၣ်လုၢ်ဒီးပဘၣ်ဃဲၤလုၢ်အမုၢ်က့ၤဒီး ပကဲဘၣ်ဒိကသဲးတကဲးတမှဲၤနာ်က့ ပဘၣ်သ့ၣ်ညါဒိကသဲးတဟဲခီဖျိက့ၤ အဃိန့ၣ် ပှၤကညီတနီၤနီၤဒုးဒွးတၢ်အ့ ပတုၤလၢထံချၢကီၢ်ချၢမ့ၢ်ဂ့ၤ တနီၤအိၣ်လၢထံလီၢ်ကီၢ်ပူၤ တၢ်တဘၣ်ဃးဒီးအဝဲသ့ၣ်ဘၣ်န့ၣ် ဘၣ်ဆၣ်ခဲအံၤ ပပှၤကလုာ်ပှၤကညီဖိန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤလီၤ. လၢဘၣ်ဃးဒီးတၢ်အီၣ်တၢ်အီန့ၣ်လီၤ. တၢ်ဂ့ၢ်မိၢ်ပှၢ်န့ၣ် ပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါဝဲဒၣ် တၢ်အီၣ်တၢ်အီန့ၣ်နီၤ ခီပညီတၢ်ခိၣ်သ့ၣ်ခဲလၢာ် မုၢ်ကျိၤဝါကွၢ်ခဲလၢာ်န့ၣ် ကိးပာ်ဖှိၣ်ဝဲဒၣ်လၢ တၢ်အီၣ်တၢ်အီန့ၣ်လီၤ. ခဲပှၤကညီဖိန့ၣ် နအိၣ်မူကသ့အီၤန့ၣ် တၢ်အီၣ်လီၤ. တၢ်အီၣ်မ့ၢ်တအိၣ်ဘၣ်န့ၣ် မ့ၢ်တၢ်ကီတၢ်ခဲလီၤ. ဒီးပတၢ်လၢပကဘၣ်သ့ၣ်ညါဆိကတၢၢ်န့ၣ် ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ပာ်ဖှိၣ်ကျိၣ်စ့သ့ၣ်တဖၣ်န့ၣ် ကဲဝဲစ့တလိၣ်, စ့တလိၣ်လီၤန့ၣ် နီၤဖးလီၤဝဲ, နီၤဖးလီၤဝဲတၢ်အိၣ်ဆူၣ်အိၣ်ချ့အဂီၢ်မ့ၢ်ဂ့ၤ, ပှၤဘၣ်ကီဘၣ်ခဲအဂီၢ်မ့ၢ် တၢ်ကူၣ်ဘၣ်ကူၣ်သ့အဂီၢ်မ့ၢ်ဂ့ၤ, တၢ်သူၣ်တၢ်ဖျးအဂီၢ်မ့ၢ်ဂ့ၤ, အဝဲသ့ၣ်တဖၣ်န့ၣ် ခွဲးလီၤဃာ်စ့တခါတခါတခါလၢအကျိၤဒိၣ်တဖၣ်န့ၣ်လီၤ. ဒီးပတဲတၢ်ဒိန့ၣ် ပှၤကညီဖိသ့ၣ်တဖၣ်န့ၣ် မ့ၢ်လၢပယီၤသ့ၣ်တဖၣ်န့ၣ် မၤဂုာ်မၤဂီၤမၤဆူးမၤဆါပှၤကညီဒီး ပှၤကညီဖိထံဖိကီၢ်ဖိသ့ၣ်တဖၣ်န့ၣ် အိၣ်ဘၣ်ကၠိအိၣ်ဘၣ်ကီၢ်တသ့ဘၣ်ဒီး ထံဖိကီၢ်ဖိသ့ၣ်တဖၣ်န့ၣ် ဖဲးအီၤမၤအီၤတသ့ဘၣ်အဃိန့ၣ်ဒီး ပှၤကညီခိၣ်နၢ် မ့ၢ်ဝဲဒၣ်ဒ်သိး ပှၤကလုာ်ခိၣ်နၢ်သ့ၣ်တဖၣ်န့ၣ် ထံကီၢ်ခိၣ်နၢ်တဖၣ်န့ၣ် ဃုန့ၢ်ဝဲကျဲ ဒီးပာ်ဖှိၣ်ထီၣ်သးဒီး ဒိးထီၣ်ဝဲဒဲကဝီၤသ့ၣ်တဖၣ်န့ၣ် ပခိၣ်ပနၢ်သ့ၣ်တဖၣ်န့ၣ် ဒိးထီၣ်ဝဲဒဲကဝီၤ ဒီးတုၤလၢပတဲလၢတၢ်အီၣ်ပှ့ၤလီၤန့ၣ် ကျိၣ်စ့သ့ၣ်တဖၣ်န့ၣ် ပှၤကညီဖိလၢအိၣ်လၢဒဲကဝီၤပူၤခဲလၢာ်ခဲဆ့မ့ၢ်ဂ့ၤ, အိၣ်လၢထံလီၢ်ကီၢ်ပူၤ ပတဲလၢ IDP သ့ၣ်တဖၣ်န့ၣ် တဘျီတခီၣ်မ့ၢ်ဂ့ၤနီၤ, တၢ်ကီတၢ်ခဲမ့ၢ်အိၣ်ထီၣ်လၢတၢ်တမံၤမံၤန့ၣ် အါတက့ၢ်န့ၣ် ပှၤဃ့ထီၣ်န့ၢ်ဝဲစ့လၢ UN သ့ၣ်တဖၣ်န့ၣ်လီၤ. အဃိန့ၣ်ဒီး ပဝဲပှၤကညီသ့ၣ်တဖၣ်န့ၣ် ပန့ၢ်ဘၣ်ကျိၣ်စ့ဖဲန့ၣ်လီၤ. ဒီးခီဖျိလၢပန့ၢ်ဘၣ်ကျိၣ်စ့ ပန့ၢ်ဘၣ်တၢ်အီၣ်တၢ်အီ ပှၤသ့ၣ်တဖၣ်န့ၣ် ကွၢ်ထွဲပှၤအဃိန့ၣ်ဒီး ထံဒိၣ်ကီၢ်လဲၢ်လၢအပာ်ဖှိၣ်အကျါန့ၣ် ပာ်ဃုာ်ဒီးကီၢ်အမဲရကၤစ့ၢ်. အဃိန့ၣ်ဒီး အဝဲသ့ၣ်တဖၣ်န့ၣ် အံးထွဲကွၢ်ထွဲပဝဲပှၤကညီဖိခဲလၢာ်လီၤ. ပှၤကညီဖိလၢထံလီၢ်ကီၢ်ပူၤနာ်က့ ကဘၣ်သ့ၣ်ညါဝဲ တၢ်တခါအံၤ တၢ်ဂ့ၢ်တၢ်ကျိၤန့ၣ် ဘၣ်မနုၤ တၢ်ဂ့ၢ်ကီဟဲကဲထီၣ်သးဆၢကတီၢ်ခဲအံၤန့ၣ် ပှၤတနီၤတနၢ်ပၢၢ် တနီၤတပာ်သူၣ်ပာ်သးဝဲဘၣ်. ဒီးတုၤလၢပတဲယါန့ၣ်ဘၣ်န့ၣ် ပှၤသုးမုၢ်သံၣ်ဘိလၢအပၢၢ်ဆၢပယီၤသ့ၣ်တဖၣ်မ့ၢ်ဂ့ၤန့ၣ် အဖိအမါသ့ၣ်တဖၣ်န့ၣ် အီၣ်ဘၣ်တၢ်လၢဒဲကဝီၤဖဲန့ၣ်လီၤ. အဃိန့ၣ်ဒီး ဒိကသ့ၣ်အတၢ်အီၣ်န့ၣ် ကျိၣ်စ့သ့ၣ်တဖၣ်န့ၣ် ရၤလီၤသးလၢဝဲၤကျိၤတဘျုးဘိအဃိန့ၣ် ပဘၣ်ဘျုးဘၣ်ဆိၣ်ဂ့ၤလီၤ. ဒီးပအီၣ်ဘၣ်လီၤ. ဒီးခီဖျိတၢ်ပၢၢ်ဆၢန့ၣ် ပှၤမၤနၢၤတၢ်တနံၣ်တနံၣ် ပၢၢ်ဆၢပယီၤန့ၢ်ဒၣ်န့ၣ် မ့ၢ်လၢ အဖိမါတနီၤ ထံဖိကီၢ်ဖိတနီၤ ကၠိတနီၤအိၣ်ဘၣ်လၢဒဲကဝီၤအဃိန့ၣ်ဒီး တၢ်ကုကယာ်အီၤ ဒီးတၢ်ပာ်လၢယိၤကီၢ်န့ၣ် ဘၣ်ယိၤသ့ၣ်တဖၣ်နာ်က့ ကုကယာ်ပှၤကညီဖိဒီး ကွၢ်ထွဲပှၤကညီဖိနာ်က့ ယိၤသ့ၣ်တဖၣ်န့ၣ် န့ၢ်ဘၣ်ကျိၣ်စ့ယံာ် ဒီးပှၤကညီဖိလၢအအိၣ်လၢယိၤကီၢ်သ့ၣ်တဖၣ်နာ်က့န့ၣ် အဝဲသ့ၣ်တဖၣ်နာ်က့အိၣ်အတၢ်ဂီၤဒ်သိးလၢယိၤကီၢ်ခိၣ်ဂီၤ ဘၣ်ဆၣ်သနာ်က့ မ့ၢ်လၢအသးအိၣ်ပှၤကညီဒီးမၤစၢၤတၢ်န့ၣ် ဒ်န့ၣ်အသိးန့ၣ် အဝဲသ့ၣ်တဖၣ်နာ်က့န့ၢ်ဘၣ်စ့ၢ်ကီးကျိၣ်စ့တၢ်ဖံးတၢ်မၤ တကဲတမှဲလၢတၢ်အံးထွဲကွၢ်ထွဲမၤစၢၤပှၤကလုာ်လၢဒဲကဝီၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဘၣ်ဘျုးဘၣ်ဆိၣ်ဂ့ၤစ့ၢ်ကီး. အဃိန့ၣ်ဒီးတၢ်အီၣ်တၢ်အီသ့ၣ်တဖၣ် ကျိၣ်စ့သ့ၣ်တဖၣ် လဲၤလီၤဆူဒဲကဝီၤ ဒီးပှၤကညီဖိသ့ၣ်တဖၣ်န့ၣ် ဘၣ်ဘျုးဘၣ်ဆိၣ်ဂ့ၤ. ပကဟ့ၣ်တၢ်ဒိခဲအံၤန့ၣ် လံာ်ဖိလဲၢ်ဖိမ့ၢ်ဂ့ၤနီၤ, ပဲမ့ၢ်ဂ့ၤ, တၢ်မနုၤသ့ၣ်တဖၣ်န့ၣ် ပှၤကညီလၢဒဲကဝီၤဖိသ့ၣ်တဖၣ်ကအီၣ်ဘၣ်ဝဲအဂီၢ်န့ၣ် ပတဲတၢ်ဒိ ပှၤတဂၤန့ၣ်ကဘၣ်ဝဲဒၣ်တပီၢ်လီၤ. ဘၣ်ဆၣ်သနာ်က့န့ၣ် တအီၣ်ဝဲဒၣ်တပီၢ်ဘၣ်. မ့ၢ်လၢပှၤကညီသ့ၣ်တဖၣ်န့ၣ် အိၣ်ဒီးမူတကိးအိၣ်ဒီး ပုၢ်ဖိဝဲၢ်ဖိလၢလာ်လၢတၢ်တိစၢၤမၤစၢၤန့ၣ် ပှၤအီၣ်ပံာ်အီၣ်နီၢ်ဟ့ၣ်ခီဟ့ၣ်နီၤလိာ်သးလၢတၢ်နၢ်ပၢၢ်ကန့ၣ်လီၤ. ဘၣ်ဆၣ်တၢ်သ့ၣ်တဖၣ်န့ၣ် လဲၤဝဲဒၣ်တနံၣ်ဘၣ်တနံၣ်ဘၣ်တနံၣ်ဘၣ်တနံၣ်လီၤ. အဃိန့ၣ် ပှၤကညီဖိသ့ၣ်တဖၣ်န့ၣ် ပမူဘၣ်ကန့ၣ် ဒီးဘၣ်ဆၣ်ပှၤတနီၤလဲၤတုၤလၢထံချၢကီၢ်ချၢ ဟဲခီဖျိတၢ်လၢဒိကသဲးဖိသ့ၣ်တဖၣ်လီၤ. မုၢ်မဆါတနံၤညါန့ၣ် ဒိကသဲးဖိသ့ၣ်တဖၣ်နာ်က့န့ၣ် တၢ်ကီတၢ်ခဲအိၣ်ထီၣ်ဝဲ ဘၣ်ဆၣ်အဝဲသ့ၣ်တဖၣ်န့ၣ် တနီၤသ့ၣ်ညါ တနီၤန့ၣ်တသ့ၣ်ညါဘၣ်. ပခိၣ်ပနၢ်သ့ၣ်တဖၣ်န့ၣ် အရဲၣ်ကျဲၤတၢ်လၢဒဲကဝီၤန့ၣ် ကၢ်သိး KNU ခိၣ်နၢ်ခဲအံၤန့ၣ် မ့ၢ်ပှၤသ့ၣ်တဖၣ်န့ၣ် မ့ၢ်ပှၤလၢအမၤတ့ၢ်လံတၢ် လၢလၢပှဲၤပှဲၤ မၤတၢ်ဂ့ၤဂ့ၤဘၣ်ဘၣ် ပဝဲထံဖိကီၢ်ဖိသ့ၣ်တဖၣ်အဂီၢ်လီၤ. ဘၣ်ဆၣ်မ့ၢ်လၢဒုၣ်ဒါပယီၤသ့ၣ်တဖၣ် လံၣ်အီၤလီအီၤဝဲသ့ၣ်တဖၣ်အဃိန့ၣ်ဒီး ပခိၣ်ပနၢ်လၢ KNU တဖၣ်န့ၣ် ပတဲလၢဒုၣ်ဒါပယီၤ လံၣ်အီၤလီအီၤန့ၣ် ဘၣ်ဆၣ်သနာ်က့ဒီး ပှၤတနီၤဒုးတသ့ၣ်ညါဘၣ်, တနီၤဒုးသ့ၣ်ညါလီၤ. ပကဟ့ၣ်တၢ်ဒိဆှံဒီးတစဲးဖိ ပှၤကညီဖိဒိကသဲးဖိသ့ၣ်တဖၣ်န့ၣ် အိၣ်မူတနံၣ်ဘၣ်တနံၣ် ဒီးတၢ်ကူၣ်ဘၣ်ကူၣ်သ့ ဒီးတၢ်အီၣ်တၢ်အီလၢလၢပှဲၤပှဲၤလီၤ. ဘၣ်ဆၣ်နာ်က့ ပှၤဖီၣ်ဃံးအီၤတဆီဘၣ်တဆီ တနံၣ်တနံၣ်န့ၣ် တၢ်လဲလိာ်သးလီၤ. ဒဲကဝီၤနာ်က့ ပှၤဖီၣ်ဃံးအီၤတဆီတဆီ တဆီတဆီ ဘၣ်ဆၣ်သနာ်က့န့ၣ် ထံဖိကီၢ်ဖိတနီၤတထံၣ်တသ့ၣ်ညါဘၣ်. တၢ်ကီတၢ်ခဲအိၣ်ဒၣ်လၢ ပခိၣ်ပနၢ်ဒ်သိးလၢ KNU ပူၤန့ၣ်တနီၤန့ၣ် အဒိ KNU ခိၣ်နၢ်န့ၣ် မ့ၢ်ဝဲဒၣ်ပှၤကညီခိၣ်နၢ်တခါ ဒီးပၢဘၣ်စ့ၢ်ကီးဝဲဒၣ်တၢ်ဘူၣ်တၢ်ဘါဖဲန့ၣ်ခဲလၢာ်လီၤ. ဘၣ်ဆၣ်မုာ်ဝဲဒၣ်တနံၤလၢ ပှၤကညီဖိသ့ၣ်တဖၣ်န့ၣ် KNU ခိၣ်နၢ်သ့ၣ်တဖၣ်န့ၣ် ပှၤစှၤဂၤလီၤနီၤ. မ့ၢ်ပှၤလၢအဖီၣ်ဘၣ်သိးခွဲး ဒီးမ့ၢ်ပှၤလၢအပၢဘၣ်တၢ်ခိၣ်သ့ၣ်ခိၣ်မိခံဂၤသၢဂၤန့ၣ် မ့ၢ်လၢဒုၣ်ဒါပယီၤသ့ၣ်တဖၣ်လီန့ၢ်အဝဲသ့ၣ်တဖၣ်အဃိဒီး ကဘၣ်က့ၤပာ်ဖှိၣ်မၤသကိးတၢ်တခုၣ်ဒဲးသီ နီၢ်တဘျီဃီန့ၣ် ပှၤတနီၤနၢ်ပၢၢ်ဝဲဒၣ်လၢ ကျိၣ်စ့တနီၤန့ၣ် ပယီၤကၢ်သိးထံကီၢ်နီၣ်ဝ့သ့ၣ်တဖၣ်န့ၣ် မ့မ့ၢ်ပယီၤန့ၣ် အကူၣ်ပှၤကညီကတနံၣ်ဘၣ်. ဘၣ်ဆၣ်နာ်ထံကီၢ်နီၣ်ဝ့တနီၤန့ၣ် အဝဲဖျဲးဒီးဟ့ၣ်ကူၣ်ဝဲဒၣ်ကီၢ်ပယီၤခိၣ်နၢ်လၢ ဒ်သိးကက့ၤပာ်ဖှိၣ်အသးတပူၤဃီန့ၣ် ပှၤခဲလၢာ်န့ၣ် ကက့ၤဆူကီၢ်ပယီၤပှၤ ကက့ၤကဒါဆူကီၢ်ပယီၤပှၤခဲလၢာ်န့ၣ် အဝဲသ့ၣ်တဖၣ်ဒုးထီၣ်ဝဲဒၣ်တၢ်ရဲၣ်တၢ်ကျဲၤတခါလၢပှၤကိးဂၤဒဲးလဲၤပာ်ဖှိၣ်အသး PC DKBA ကရံၣ်နံၣ်ပှၤသ့ၣ်တဖၣ်န့ၣ် လဲၤပာ်ဖှိၣ်အသးဒီးပယီၤဒီးအၢၣ်လီၤအီလီၤသးပှၤခိၣ်ပှၤနၢ်သ့ၣ်တဖၣ်န့ၣ် စှၤဂၤနီၤ သုးမုၢ်သံၣ်ဘိတသ့ၣ်ညါဘၣ်. အဝဲလဲၤသ့ၣ်တဖၣ်လဲၤတခုၣ်ဒဲးသီအဃိန့ၣ်ဒီး အၢၣ်လီၤအီလီၤတၢ်ဒီးကီၢ်ပယီၤ ဖဲန့ၣ်ဘျီန့ၣ်န့ၣ် မၤသးလၢ ပှၤတနီၤဒုးတသ့ၣ်ညါဘၣ်န့ၣ် တနီၤဒုးထံၣ်ဝဲဒၣ်လၢကီၢ်အမဲရကၤန့ၣ် အကျိၣ်ဒိၣ်စ့ဒိၣ်မၤစၢၤတၢ်တနံၤ ခဲအမဲရကၤမၤဃံးပှၤကညီခဲလၢာ်လီၤ. ဒီးပအဲၣ်ဒိးတဲဘၣ်ထံဖိကီၢ်ဖိသ့ၣ်တဖၣ်န့ၣ် ပကဆိကမိၣ်နီၤ, ပအီၣ်ဘၣ်အီဘၣ်တၢ်လၢဒိကသဲးဒုးအနံၣ်အါလါလံ. ပတကြၢးအိၣ်ယံာ်ယံာ်ထၢထၢဘၣ် ဒ်သိးသရၣ်ရှါန့ၣ်တဲဝဲဒၣ်တဘျီန့ၣ် ပတအဲၣ်ဒိးလၢပှၤဒဲကဝီၤဖိသ့ၣ်တဖၣ် အိၣ်ဘၣ်ယံာ်ယံာ်ထၢထၢဘၣ် မ့ၢ်လၢ ပထံပကီၢ်တအိၣ်အဃိန့ၣ် ပလိၣ်ဘၣ်ဒၣ်ပထံကီၢ် ပကလိၣ်ဘၣ်ဝဲပခိၣ်ပနၢ်လၢကီၢ်သူလ့ၤအခိၣ်နၢ် ပကဆၢထၢၣ်က့ၤလၢမံၤလၢကီၢ်သူလ့ၤ ပတအဲၣ်ဒိးအိၣ်လၢပယီၤအတၢ်ဖီၣ်ဃံးအတၢ်စၢဃာ်တီခိၣ်ရိၣ်မဲ အဖီလာ်ဘၣ်. အဃိန့ၣ်ဒီး ပတၢ်သးလီဝဲကန့ၣ် ဒီးခဲအံၤန့ၣ် ထံဖိကီၢ်ဖိန့ၣ် တနီၤန့ၣ် အသ့ၣ်ညါဝဲတၢ်တလၢာ်ဘၣ်. တၢ်ကီတၢ်ခဲန့ၣ် အခိၣ်သ့ၣ်ခိၣ်မိၢ်န့ၣ် ဖဲမ့ၢ်တဲန့ၣ် မ့ၢ်ဝဲဒၣ် ပ KNU ယခိၣ်နၢ်ကၢဂၤ, အဝဲသ့ၣ်တဖၣ်န့ၣ် ခီဖျိလၢက့ၤပာ်ဖှိၣ်သးလၢကီၢ်ပယီၤတခုဒဲသီလံန့ၣ်အဃိန့ၣ်ဒီး ထံဖိကီၢ်ဖိတနီၤဒုး အကဲထီၣ်တၢ်ကီတၢ်ခဲလီၤ. လၢအပူၤကွံာ်န့ၣ် ပထံၣ်ဘၣ်ဒၣ်ပဖု Robert မတၤသ့ၣ်ဘၣ်နီၤ, အဝဲဟဲဖဲန့ၣ် တဲပၠးပှၤကညီဖိလၢကဘၣ်က့ၤကီးဆူထံကျိဝၣ်ဘၣ်ဃီ က့ၤက့ၤဆူဘၣ်ဃီ, ဘျီန့ၣ် ကဲထီၣ်ဝဲတၢ်ကီတၢ်ခဲလီၤ. ဘၣ်ဆၣ်ခဲအံၤန့ၣ် ခီဖျိလၢတၢ်အီၣ်တၢ်အီဃံးစ့လၢ ယိၤကီၢ်တကပၤအဃိန့ၣ် ပှၤကညီဖိဒဲကဝီၤဖိသ့ၣ်တဖၣ်န့ၣ် တၢ်အီၣ်တၢ်အီတအိၣ်လၢၤဘၣ်, တုၤလၢတၢ်ကစီၣ်ဃုာ်ဒီးကန့ၣ်ဧါ, ပှၤတနီၤပာ်ဒ့ၣ်ပာ်ကမၣ်လိာ်သးလၢန့ၣ်လၢန့ၣ် ဒီဒူၣ်ဒီထၢလီၤ. ဘၣ်ဆၣ်ပမ့ၢ်ဆိကမိၣ်ထံအီၤဃဲဃဲန့ၣ် ပှၤကညီဖိခဲလၢာ်ခဲဆ့န့ၣ် ပှၤကညီဖိအီၣ်တၢ်လၢ ကျိၣ်စ့လၢအလဲၤလီၤလၢဒဲကဝီၤန့ၣ် ဒဲကဝီၤကတၢၢ်န့ၣ် သိပဲသ့ၣ်တဖၣ်န့ၣ် လဲၤကဲဘျုးကဲဖှိၣ်လံာ်လဲၢ်ကၠးခိသ့ၣ်တဖၣ်န့ၣ် ကဲဘျုးတုၤလၢပှၤကညီကီၢ်လၢ ပှၤကညီခဲလၢာ်အကျါလီၤ. ဒီး KNU အဖိလံၤ ပဝဲပှၤကညီထံဖိကီၢ်ဖိခဲလၢာ်နာ်က့ ပဘၣ်ဘျုးဘၣ်ဆိၣ်ဂ့ၤ ပန့ၢ်ဘၣ်တၢ်ဘျုးတၢ်ဖှိၣ် ဂၤစဲးဂၤစဲးလီၤ. ဘၣ်ဆၣ်မုၢ်ဝဲတနံၤ ပတပာ်သးနီတမံၤ ပခိၣ်ပနၢ်သ့ၣ်တဖၣ်န့ၣ် လဲၤအၢၣ်လီၤအီၣ်တၢ် တခုဒဲသီဒီးကီၢ်ပယီၤလၢန့ၣ်အဃိန့ၣ်ဒီး ကဲထီၣ်ဝဲဒၣ်တၢ်ကီတၢ်ခဲထံကီၢ်လၢအမၤစၢၤပှၤသ့ၣ်တဖၣ်လီၤ. အဝဲန့ၣ်မ့ၢ်တၢ်ကီတၢ်ခဲဒိၣ်မး. အဒိခဲအံၤန့ၣ် ထံဖိကီၢ်ဖိတနီၤတသ့ၣ်ညါဘၣ်. ပကဟ့ၣ်တၢ်ဒိနီၤ, ဒဲကဝီၤန့ၣ် နၤဒီးပှၤခဲလၢာ်ခဲဆ့န့ၣ် ပှၤဟဲအီၣ်တၢ်ဖဲန့ၣ် စရီပတီၢ် ပှၤဟဲထီၣ်ခဲ လၢပှၤမၤတသ့အီၤတဘၣ်. ဘၣ်ဆၣ် ပထံၣ်ဘၣ်လၢအပူၤကွံာ်န့ၣ် ထံဖိကီၢ်ဖိနီၤကြၢးဆိကမိၣ်နီၤ KNU အခိၣ်မ့ၢ်ကၢ်သိးပဒိၣ်ကျၢၤသ့သ့ၣ်တဖၣ်ယၤ, တဘျီခါအိၣ်လၢ ကျီခံဂၤ မ့ၢ် စခါ မဲၢ်လးအူ ကျီခံလၢညါကၠိခါန့ၣ်နီၤ ပှၤသ့ၣ်တဖၣ်န့ၣ်မ့ၢ်ပှၤဒဲကဝီၤဖိလီၤ. ဘၣ်ဆၣ်ခဲအံၤန့ၣ် တပၤန့ၣ်အမ့ၢ်ဒၣ်ဒဲကဝီၤဖိက့ၤ, ဒီးတပၤမ့ၢ်ဒၣ် KNU ခိၣ်နၢ်ခဲလီၤ. မုၢ်ဝဲတနံၤလၢပှၤသ့ၣ်ညါလၢအဝဲသ့ၣ်တဖၣ်န့ၣ် မၤမူယံာ်ဆ့ဝါဘျီန့ၣ် နဆိကမိၣ်ဂီၢ်နီၤ, ပှၤဒဲကဝီၤဖိသ့ၣ်တဖၣ်န့ၣ် ဘၣ်ဒိလီၤဒံးဧါ. တၢ်နကဲပှၤတီခိၣ်ရိၣ်မဲတဂၤနီၤ, ဘၣ်ဆၣ်တပၤန့ၣ် နမ့ၢ်ပှၤဒိခါသဲးဖိလၢအပူၤကွံာ်လံ, လၢမဲၢ်ခါစလါကၠိခါန့ၣ်ကၠိန့ၣ်, ပှၤသ့ၣ်တဖၣ်န့ၣ် မ့ၢ်ဒၣ်ပှၤဘၣ်ကီ, နာ်က့ပှၤသ့ၣ်တဖၣ်န့ၣ် မ့ၢ်ဒၣ်ပပှၤကလုာ်ပှၤကညီလီၤ. ဘၣ်ဆၣ်မ့ၢ်လၢ ဒုၣ်ဒါပယီၤတၢ်ရဲၣ်တၢ်ကျဲၤန့ၣ် အဝဲသ့ၣ်တဖၣ်န့ၣ် လီၤတိၢ်တစဲးဖိလၢပယီၤလံာ်န့ၣ်, အဃိန့ၣ်ဒီးအဝဲသ့ၣ်တဖၣ်န့ၣ် တပၤန့ၣ်မ့ၢ် KNU ခိၣ်နၢ်လံနီၤ, ဘၣ်ဆၣ်တပၤန့ၣ် အဝဲပူၤကွံာ်န့ၣ် မ့ၢ်ဒဲကဝီၤဖိက့ၤ, အဃိန့ၣ်ဒီး နဆိကမိၣ်ထံဝဲမ့ၢ်နီၤ, ပှၤခိၣ်တဂၤန့ၣ် တဘျီခါနဟဲဃ့တၢ်အီၣ်တၢ်အီ နပာ်ဖျါထီၣ်နသးလၢထံဒိၣ်ကီၢ်လဲၢ်လၢဘၣ်န့ၣ် တဲလၢပှၤကလုာ်ဘၣ်ကီဘၣ်ခဲလီၤ. ဒီးပှၤတိစၢၤမၤစၢၤတသ့ဘၣ်တလၢတလီၢ်ဆါန့ၣ် ပှၤကွၢ်မုၢ်ကီၢ်ဒီး တုၤလၢမုၢ်တနံၤပှၤထံၣ်လၢပှၤသ့ၣ်တဖၣ်န့ၣ် အီၤပှၤဒဲကဝီၤဖိဒီး နအိၣ်ဖျါလၢနမၤတၢ်မုၢ်တၢ်ဘိဒီး အဝဲန့ၣ်ဘၣ်ဒိနီၤ. အဃိန့ၣ်ဒီး မ့ၢ်တၢ်တခါလၢအက့ၤမၤဘၣ်ဒိက့ၤဒဲကဝီၤလီၤ. အခဲအံၤန့ၣ် ပှၤဒဲကဝီၤဖိသ့ၣ်တဖၣ်နာ်က့န့ၣ် မုၢ်တနံၤလၢကဘၣ်က့ၤဘၣ်ခီဒီး ပလီၢ်ခီဒီးပှၤကညီဒီးကဘၣ်က့ၤနီၤ, ပဘၣ်ဂုၤထီၣ်ပသီထီၣ် ခူၣ်ဝ့ၢ်လဲၤထီၣ်လဲၤထီလီၤ. ဘၣ်ဆၣ်သနာ်က့န့ၣ် ပမ့ၢ်တဒိၣ်ထီၣ်က့ၤပခိၣ်ပနၢ်ပဒိၣ်ပပှၢ်, ပမ့ၢ်တမၤတၢ်လဲလိာ်သီ, ပမ့ၢ်အိၣ်ဘၣ်ဖုးလၢတၢ်ခဲအံၤဆၢကတီၢ်တခုဒဲသီန့ၣ်န့ၣ် အဝဲမ့ၢ်တၢ်ကီတၢ်ခဲဒိၣ်မးန့ၣ်လီၤ. ဟ့ၣ်တၢ်ဒိခဲအံၤ ယလဲၤဟံးအီၤနတၢ်အီၣ် ယဃ့အီၤနၤလီၤ. ယတဲလၢပှၤလၢယလီၢ်ခံတဂၤန့ၣ် မၤကီမၤခဲလီၤ. နဟ့ၣ်အီၤဟ့ၣ်အီၤယၤလီၤ. ဘၣ်ဆၣ်သနာ်က့မုၢ်တနံၤလၢ ယက့ၤကွၢ်ကဒါပှၤလၢအမၤကီမၤခဲယၤတဂၤ ယက့ၤကွၢ်ကဒါမ့ၢ် ယက့ၤမၤမုၢ်ကျိၤဝဲၤကွာ်ဒီးပှၤသ့ၣ်တဖၣ်န့ၣ် နဲဒ်နမ့ၢ်ပှၤမၤတၢ်ဖိတဂၤန့ၣ် နတူၢ်ဘၣ်ဒ်လဲၣ်. အဃိန့ၣ်ဒီး အထံဖိကီၢ်ဖိန့ၣ်ကဘၣ်သ့ၣ်ညါလီၤ. ဘၣ်မနုၤဃိ ပှၤသ့ၣ်တဖၣ်အံၤ ပအီၣ်ဘၣ်အီဘၣ်ကိးမုၢ်နံၤဒီးပလဲၤက့ၤသ့ဖဲကြၢးကိးမုၢ်နံၤလီၤ. ဘၣ်ဆၣ်သနာ်က့မ့ၢ်လၢတၢ်ကီတံာ်ပခံဒ်သိးတၢ်အီၣ်တၢ်အီန့ၣ် စှၤတံၢ်လံ, ဒီးခဲမုၢ်တနံၤပဘၣ်က့ၤကဒါလၢလီၢ်ခံလီၤ. ပမ့ၢ်က့ၤကဒါလၢလီၢ်ခံနာ်က့ ခိၣ်နၢ်သ့ၣ်တဖၣ်န့ၣ် မ့ၢ်တမၤတၢ်လဲလိာ်အသီ, ဒီးမ့ၢ်တအိၣ်လၢစရီသီ, မ့ၢ်အိၣ်ဘၣ်ဖုးတခုဒဲသီဒီးပယီၤယဲန့ၣ်န့ၣ် ပပှၤကလုာ်လၢက့ၤအိၣ်လၢထံလီၢ်ကီၢ်သ့ၣ်တဖၣ်န့ၣ် အိၣ်ဒၣ်မၤမၤအီၣ်မုၢ်ကျိၤဝဲၤကွာ်န့ၣ် ဘၣ်အီၣ်ဖဲန့ၣ် အီၣ်အီၣ်မ့ၢ်လၢာ်မ့ၢ်ကၠီဒီး အဝဲန့ၣ် ဂုၤထီၣ်ပသီထီၣ်ဖဲန့ၣ် မ့ၢ်ဒ်မ့ၢ်လီၤ. ဘၣ်ဆၣ်ထံကီၢ်လၢအမၤစၢၤတ့ၢ်လံပှၤသ့ၣ်တဖၣ်န့ၣ် မုၢ်တနံၤန့ၣ် ကဖးဘၣ်ဒ်လဲၣ်. ပအဲၣ်ဒိးတဲယါန့ၣ်, ဒီးအဂၤတမံၤပှၤကညီဖိလၢထံချၢကီၢ်ချၢသ့ၣ်တဖၣ်န့ၣ် ပှၤလၢအလဲၤကတိၤတ့ၢ်တၢ်တၢ်လၢ Washington DC မ့ၢ်ဂ့ၤ, ပာ်ဖျါထီၣ်တ့ၢ်လံအသးသ့ၣ်တဖၣ်န့ၣ်န့ၣ် တဲဝဲဒၣ်လၢပယီၤသ့ၣ်တဖၣ်န့ၣ် လီန့ၢ်ပခိၣ်ပနၢ်အဃိန့ၣ်ဒီး ပခိၣ်ပနၢ်သ့ၣ်တဖၣ်ဘၣ်တၢ်လံၣ်န့ၢ်အီၤ, ဒီးပယီၤသ့ၣ်တဖၣ်န့ၣ် ဟဲခးပထံဖိကီၢ်ဖိ, ပှၤကညီဖိသ့ၣ်တဖၣ် ဘၣ်ဟဲကဲထီၣ်ဒိကါသဲးဖိဒ်န့ၣ်, ပတဲဒ်ပတဲယါလီၤ. မုၢ်တနံၤပမ့ၢ်က့ၤပိာ်ဘၣ်ဖုး ပ မ့ၢ်တဆိကမိၣ်နီတမံၤ ပမ့ၢ်ခိၣ်နၢ်မ့ၢ်တလဲလိာ်ကျဲအသီနီတမံၤ ခိၣ်နၢ်အသီမ့ၢ်တအိၣ်ဒီး မ့ၢ်တရဲၣ်ကျဲၤတၢ်ပၢတၢ်ဆှၢအသီနီတမံၤန့ၣ် ပမ့ၢ်အိၣ်လၢအိၣ်ဃီဒ်န့ၣ်န့ၣ် ပှၤလၢထံချၢကီၢ်ချၢသ့ၣ်တဖၣ်န့ၣ်န့ၣ် ကဘၣ်ဆိကမိၣ်ထံလၢအသးနီၤ. မုၢ်တနံၤပတဲလၢ ပယီၤသ့ၣ်တဖၣ်လီန့ၢ်ဝဲဒၣ်ပ KNU ခိၣ်နၢ်ကဲနီၤ. ပဝဲအိၣ်လၢထံချၢကီၢ်ချၢ ပမ့ၢ်ဆီၣ်ထွဲဒီး ပမ့ၢ်က့ၤလီၤဆူ KNU အခိၣ်နၢ်ပူၤဒီး KNU ခိၣ်နၢ်မ့ၢ်ကဲဝဲဒီးလၢကီၢ်ပယီၤန့ၣ် မုၢ်တနံၤပဝဲသ့ၣ်တဖၣ်န့ၣ် ပှၤသးထီၣ်ဝဲသ့ယံၤမ့ၢ်နီၤ. အဲၣ်ဒိးတဲဘၣ်ကဲန့ၣ် တၢ်ကီတၢ်ခဲဒီး အခီၣ်ထံးဒုး ဒိးခါသဲးဒုး ကဲဘျုးကဲဖှိၣ်ဒ်သိးထံယွၤန့ၣ် တုၤလၢထံလီၢ်ကီၢ်ပူၤ IDP ဘၣ်ကီဘၣ်ခဲန့ၣ် တဘျီခီန့ၣ် ကျိၣ်စ့သ့ၣ်တဖၣ်န့ၣ်န့ၣ် တၢ်အိၣ်မူပှၤန့ၣ် ဟဲခီဖျိလၢ UN သ့ၣ်တဖၣ်တၢ်ရဲၣ်တၢ်ကျဲၤလီၤ. ဘၣ်ဆၣ်မ့ၢ်လၢပခိၣ်ပနၢ်ပဝၤကညီတနီၤန့ၣ် ပမၤတၢ်န့ၣ် ပှၤထံၣ်ချုးန့ၢ်ပှၤလၢပမၤတၢ်တဘၣ်ပူၤ ဒီးပမၤဘၣ်တၢ်လၢထံဒိၣ်ကီၢ်လဲၢ်တဲာ်ဝဲသ့ၣ်တဖၣ် ဒီးပမၤတၢ်န့ၣ် က့ၤကဲဘျုးက့ၤလၢပယီၤလၢပဟးထီၣ်တဖၣ်အပူၤအဃိန့ၣ်ဒီး ခဲန့ၣ် တဘျီခီန့ၣ် ပှၤမ့ၢ်ထုးစုထုးကီၢ် ပှၤမ့ၢ်မၤစှၤလီၤတၢ် ပှၤမ့ၢ်မၤကွၢ်ပှၤန့ၣ် ကဲထီၣ်တၢ်ပဝဲထံဖိကီၢ်ဖိသ့ၣ်တဖၣ် ပဘၣ်ကီဘၣ်ခဲမ့ၢ်နီၤ. အဃိန့ၣ်ဒီး ပအဲၣ်ဒိးဆၢနီၤလၢပခိၣ်နၢ်န့ၣ် ကဆိကမိၣ်ကျဲဝဲမ့ၢ်နီၤ. တၢ်ဘျုးဒိၣ်မးန့ၣ်လီၤ. အဝဲဒၣ် လၢတၢ်ဂ့ၢ်ဝဲအံၤတခါန့ၣ်ဒီး ပအဲၣ်ဒိးတဲဒၣ်ဒီးတစဲးဖိန့ၣ်လီၤ. တဟါညါလၢပတတဲဒၣ်အါဘၣ် ပတဲဒၣ်တၢ်ဂ့ၢ်ဝဲအံၤန့ၣ်လီၤ. အဃိဒီးပထံၣ်ဘၣ်လၢဒ်သိးပသရၣ်တဲပၠးန့ၢ်ပှၤ ယဆိကမိၣ်သးပှၤလၢအကနၣ်သ့ၣ်တဖၣ်ဒီးကနၢ်ပၢၢ်ဒီးဝဲဖးဒိၣ်နီၤ. နာ်က့ဒ်သိးလၢပှၤကနၢ်ပၢၢ်ဝဲရှဲအဂီၢ်န့ၣ်န့ၣ် ယအဲၣ်ဒိးတဲဖဲတစဲးဖိကဒီးဒ်သိးလၢ ပှၤလၢပကဲဝဲဒၣ်ပှၤဒိးခါသဲး အခီပညီန့ၣ်ဒီး မုၢ်ကၢၢ်ဝဲတဲဝံၤလံ ပတဲအီၤလၢပတဲလၢပယီၤမၤအၢမၤသီပှၤ ဒီး လၢခံကတၢၢ်ဒီး ပခိၣ်ပနၢ်လၢပဒိၣ်ထီၣ်လၢပကိးလၢပမိၢ်ပပၢ်ယါန့ၣ်ဒီး မၤသကိးဒီးပယီၤ. အဃိန့ၣ်ဒီး ပှၤလုၢ်အီၣ်လုၢ်အီပှၤန့ၣ် ပှၤလုၢ်အီၣ်လုၢ်အီပှၤလၢတၢ်သးကဆှီပူၤလီၤ မ့ၢ်တဲတၢ်ကတိၤလၢာ်န့ၣ် ပှၤဆိကမိၣ်လၢပကဲဘၣ်ကီဘၣ်ခဲနီၢ်ကီၢ်. နာ်သက့န့ၣ်ဒီး မ့ၢ်ကွၢ်က့ၤနီၢ်နီၢ်က့ၤလၢခိၣ်နၢ်တၢ်မၤမုၢ်မဆါတနံၤညါန့ၣ်န့ၣ် အတမ့ၢ်လၢ ပပှၤကလုာ်န့ၣ် ဘၣ်ကီဘၣ်ခဲတမ့ၢ်လၢ သုးမီၤစိရိၤမၤနၢၤပှၤတခါဘၣ်. ဖျါထီၣ်က့ၤဝဲလၢခိၣ်ဖးလၢ်ဆှိခိၣ်ဖးန့ၣ် ခိၣ်နၢ်န့ၣ်ဒီးမၤအီၣ်တၢ်တတီတတြၢ်ဘၣ်အဃိန့ၣ်ဒီး မ့ၢ်တဲတၢ်ကတိၤလၢာ်လၢာ်ဒီး ပှၤသ့ၣ်ညါဝဲလီၤ. အဃိန့ၣ် တၢ်လၢပှၤကညီန့ၣ်ဒီး ပှၤတကလုာ်ဂ့ၤတကလုာ်လီၤ ပှၤအဲၣ်ဒိးလၢအခိၣ်အနၢ်ပၢလီၤ ပှၤတအဲၣ်ဒိးပၢအီၤနီတဂၤဘၣ်. အဃိန့ၣ်ဒီး ပှၤတဖုအံၤန့ၣ်ဒီးအခိၣ်အနၢ်အိၣ် အခိၣ်အနၢ်အိၣ်အဃိန့ၣ်ဒီး အခိၣ်နၢ်ကဘၣ်ဟံးထီၣ်က့ၤမူဒါန့ၣ်လီၤ. ပမ့ၢ်တဲတၢ်ကတိၤလၢာ်လၢာ်န့ၣ် အခိၣ်အနၢ်ဒီးမၤသကိးဒီးပယီၤ ပခီပညီပှၤကညီလၢ automatic န့ၣ်ဒီး ပကဲပှၤကီၢ်ပယီၤဖိလီၤ. အနီၢ်ကီၢ်န့ၣ် စရီလၢအဖျါထီၣ်ခဲခဲန့ၣ်ဒီး အတဖျါဝဲဒၣ်လၢပှၤကညီတကလုာ်ဒီး ကအိၣ်ဒီးအထံအကီၢ်န့ၣ်ဒီး အတဖျါနီတခါဘၣ်လၢတၢ်ဂဲၤလိာ်တကတီၢ်ညါ လၢတၢ်ကဲထီၣ်သးဒဲကဝီၤတကတီၢ်ညါန့ၣ် မ့တမ့ၢ်ထံၣ်ဝဲဒၣ်လၢ ဖုသးပှၢ်လဲၤမ့ၢ်ဂ့ၤ သရၣ်မုၣ်ကညီဖီ အတၢ်ဖံးတၢ်မၤမ့ၢ်ခဲလၢာ်ခဲဆ့န့ၣ် အဝဲန့ၣ်ဘၣ်ဃးဒီးကီၢ်ပယီၤထံရူၢ်ကီၢ်သဲးန့ၣ်လီၤ. ဘၣ်ဃးဒီးတၢ်လဲၤဃ့ဒီးတၢ်ခၢၣ်စးလၢပှၤကလုာ်ခၢၣ်စးလီၤ. နာ်က့အီၤန့ၣ်ဒီး ကျဲဒၣ်ညီလီၤနီၢ်ကီၢ် တၢ်ဃ့ဒီးထံဃ့ဒီးကီၢ်န့ၣ် ဒ်သိးကညီဖီ သရၣ်မုၣ်ကညီဖီလဲၤဃ့ဒီး တၢ်အီၣ်တၢ်တိစၢၤမၤစၢၤန့ၣ် ထံကီၢ်န့ၣ် ပှၤလဲၤဃ့ညါန့ၣ်လီၤ. နမ့ၢ်လဲၤဃ့လၢထံကီၢ်န့ၣ်ဒီး တဘျီန့ၣ်ဒီး အကဝံၤလီၤစိၤလီၤထီ နမ့ၢ်လဲၤဃ့အီၤလီၤ ဟုသးညၣ်အုၣ်ဒီး အဝဲတၢ်ဃ့အီၣ်ကျါဒီး အကတၢၢ်တကတၢၢ်ဘၣ်. အဃိလၢပအဲၣ်ဒိးတဲန့ၣ်န့ၣ် ခဲပပှၤကညီဖိတက့ၤက့ၤတနီၤလၢကီၢ်ပူၤန့ၣ် ဘၣ်ခီဖျိလၢ တၢ်အိၣ်သးန့ၣ် မ့ၢ်တဲတၢ်ကတိၤလၢာ်န့ၣ် ပခိၣ်ပနၢ်တဲတၢ်ဆီတလဲအိၣ်ဒီးလံ တၢ်ဆီတလဲအိၣ်ထီၣ်န့ၣ်ဒီး အခီပညီတမ့ၢ်လၢပပှၤကညီန့ၣ်ဒီး ခဲအံၤန့ၣ် ပအိၣ်ဒီးပပဒိၣ်ပပှၢ်လၢပတၢ်ပၢတၢ်ပြး ဒီးပအိၣ်ဝဲဒၣ်ဒီးထံကီၢ် အဝဲဒၣ်ထံကီၢ်တၢ်ဘံၣ်တၢ်ဘၢ ဝံၤလံန့ၣ်ဒီး ပကီၢ်သူလ့ၤန့ၣ်ဒီး ခဲအံၤန့ၣ်ဒီး အတမ့ၢ်ဒ်န့ၣ်ဘၣ်. ခဲန့ၣ်လၢပကီၢ်ပယီၤပူၤန့ၣ်န့ၣ် တၢ်ဘၣ်လီၢ်ဘၣ်စးဒုၣ်ဒါန့ၣ် ဟးထီၣ်ဝံၤလံအဃိန့ၣ်ဒီး ပကီၢ်ပယီၤလီၤနီၢ်ကီၢ်န့ၣ်န့ၣ် အတၢ်န့ၣ်လဲၤခဲလၢာ်ကန့ၣ်လီၤ. အဃိဒီးပအဲၣ်ဒိးလၢ ခိၣ်နၢ်မိၢ်ပၢ်သရၣ်သမါနီၢ်ကီၢ်လၢပတၢ်ဂဲၤလိာ်ဒ်တမ့ၢ်လၢ ပကီၢ်ပယီၤအဆံးဟဲပျံၤဒီး ပကီၢ်ပယီၤတၢ်လၢပှၤကီၢ်ပယီၤဖိဒၣ်ဝဲကအံးလိာ်သးထီဘိလီၤ. အဆံးပျံၤခဲမုၢ်ဆ့ၣ်အံးလိာ်သး တဟါညါအံၤ မံလိာ်ဃုာ်အသ့လီၤပယီၤန့ၣ်. အဃိဒီးပအဲၣ်ဒိးလၢခိၣ်နၢ်မ့ၢ်ဂ့ၤ ကမျၢၢ်မ့ၢ်ဂ့ၤ သဝီဖိမ့ၢ်ဂ့ၤ အဲၣ်ဒိးကထံၣ်ထီလီၤတၢ်ဂ့ၢ်ဝဲတက့ၢ်အဃိဒီး ပကွဲမုာ်ဒၣ်ပသရၣ်လၢကဟဲတဲ ရှဲဒီးတဲနၢ်ပၢၢ်အါလီၤန့ၢ်ပှၤလၢတၢ်ဂ့ၢ်ဝဲန့ၣ်လီၤ. အဃိဒီးပတအဲၣ်ဒိးတဲတၢ်အါဘၣ်, အဃိဒီး ပတၢ်ဆၢကတီၢ်န့ၣ်က့တအါက့ၤဆိဘၣ်အဃိန့ၣ်န့ၣ် လၢတၢ်ဂ့ၢ်ဝဲန့ၣ် ပန့ၣ်အဲၣ်ဒိးအဲၣ်အါထီၣ်န့ၣ် အဲၣ်ဒိးတဲအါထီၣ်အိၣ်ဒံးတမံၤမံၤဒံးဧါ. တၢ်လၢယဲတၢ်ဆိကမိၣ်န့ၣ် ပအဲၣ်ဒိးလၢပခိၣ်ပနၢ်လၢ ပှၤပာ်ဖျါလၢ ကဘၣ်လဲလိာ်ကျဲမး ပခိၣ်ပနၢ်သ့ၣ်တဖၣ်န့ၣ် မ့ၢ်လဲလိာ်က့ၤ ခိၣ်နၢ်သီမ့ၢ်နီၤ မ့တမ့ၢ်ကိးသတြီထီၣ်က့ၤတၢ်သီတခါ, မ့တမ့ၢ်ဒိၣ်ထီၣ်က့ၤ ပတဲဒိလဲလိာ်တၢ်မဲာ်သးတက့ၢ် ပဒိၣ်ပှၢ်သ့ၣ်တဖၣ်လၢအမၤသကိးဒီးပယီၤသ့ၣ်တဖၣ်န့ၣ် ထုးသးတသ့ဘၣ် ပှၤလၢအထုးက့ၤအသးသ့တဖၣ်န့ၣ်ဒီး လဲလိာ်က့ၤ ဒိၣ်ထီၣ်က့ၤခိၣ်နၢ်အသီဒ်သိးလၢ တကဲဘျုးဒီးပှၤသ့ၣ်တဖၣ်န့ၣ် အဃိန့ၣ်ဒီးပကိးသတြီထီၣ်က့ၤ ပကမၤထီၣ်က့ၤကီၢ်သူလ့ၤခိၣ်နၢ်အသီ ကီၢ်သူလ့ၤမံၤ ဃုထီၣ်က့ၤခိၣ်နၢ်သီတဝီန့ၣ်မး ဟီနပှၤလၢအထုးထီၣ်သ့တဖၣ်န့ၣ် မ့ၢ်မၤကန့ၣ်ဘျီဒီး နမ့ၢ် update က့ၤတၢ်မး ခီပညီ ပကဆၢထၢၣ်က့ၤကလီၤ ပခိၣ်နၢ်သ့ၣ်တဖၣ်န့ၣ် မၤတၢ်တဘၣ်အဃိန့ၣ်ဒီး ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် ထုးက့ၤစုလီၤ. ထုးက့ၤစုအဃိန့ၣ်ဒီး ပကွၢ်လၢတၢ်ဝဲန့ၣ်န့ၣ် ပက့ၤပာ်ဖှိၣ်သးတသ့ဘၣ်အဃိန့ၣ်ဒီး ခိၣ်နၢ်မ့ၢ်ဆီတလဲက့ၤခိၣ်နၢ်သီ ဒ်သိးပှၤခိၣ်နၢ်လၢအမၤဝဲသ့တဖၣ်န့ၣ်အိၣ်လီၤ အကတဲာ်ကတီၤဘၣ်တၢ်န့ၣ်အိၣ်လီၤ. ဘၣ်ဆၣ်သနာ်က့န့ၣ် တၢ်ပျံၤတၢ်ဖုးလၢအဝဲသ့ၣ်တဖၣ်အဂီၢ် ကၢ်လဲၣ်အီၤဒုးတတုၤဒံးဘၣ်မ့ၢ် ကၢ်လဲၣ်အီၤန့ၣ် ပမ့ၢ်အိၣ်တၢ်ဆၢကတီၢ်ယံာ်ကဲန့ၣ် ဒဲကဝီၤဖိသ့ၣ်တဖၣ်နာ်က့ တၢ်ရဲၣ်တၢ်ကျဲၤကဘၣ်ဟဲလီၤသီမ့ၢ်နီၤ. အခဲဒဲကဝီၤဖိသ့ၣ်တဖၣ်မ့ၢ်ဘံၣ်လီၤမဲာ်ဒီး နက့ၤဖရုာ်ယၤ, နက့ၤဖရုာ်ယၤန့ၣ်န့ၣ် နထံၣ်မိၢ်သီပၢ်သီသ့ ဘၣ်မနုၤခိၣ်နၢ် ဆီတလဲဝဲသီတသ့ဒီး ပအိၣ်လၢကီၢ်ပယီၤစရီပူၤလီၤန့ၣ်. အဝဲန့ၣ်ပှၤတဲမ့ၢ်ကၢ်န့ၣ် ပှၤသ့ၣ်တဖၣ်န့ၣ် ပမၤစၢၤလၢညါယၤ, နာ်က့ဟဲအိၣ်သးလီၤ. ခဲပပျၢ်ကၠူလီၤဒီး က့ၤအိၣ်မူသ့မးန့ၣ် မုၢ်ဒီးဒုၣ်ဒါပယီၤ မုၢ်ဒီးတၢ်မနီၤ ပှၤဒုးသ့လီၤ. မ့ၢ်တဲတၢ်ဒုးဟဲကါန့ၣ်ပကိၣ်ဒီး ပှၤမ့ၢ်တဲန့ၣ် ပဘၣ်တူၢ်. ဒီးတခါတမံၤန့ၣ် ခိၣ်နၢ်တၢ်ဆီတလဲမ့ၢ်တအိၣ်ဘၣ်ဖုးအသီနီတမံၤန့ၣ် မ့ၢ်ဘၣ်ဖုးလၢ KNU အခိၣ်နၢ်ခံဂၤသၢဂၤကါအံၤလၢ အမၤသကိးဒီးပယီၤယါန့ၣ်ဒီး ပှၤကညီဖိလၢထံလီၢ်ကီၢ်ပူၤအဂီၢ်မ့ၢ်ဂ့ၤ ပှၤကညီဖိလၢကီၢ်ချၢအဂီၢ်န့ၣ် မ့ၢ်တၢ်ကီတၢ်ခဲဒိၣ်မးလီၤနီၤ. အခဲအံၤန့ၣ်န့ၣ် အဒိ ခိၣ်နၢ် KNU ခိၣ်နၢ်တနီၤဒံး ဒ်သိးပကိးဒီးပှၤသးပှၢ်အငိၣ်န့ၣ် ပှၤသးပှၢ်တနီၤပၢဝဲတၢ်ဘူၣ်တၢ်ဘါက့ၤ ပၢဝဲဒၣ် KNU ခိၣ်နၢ်က့ၤ နာ်က့အကစၢ်န့ၣ် က့ၤတခုၣ်ဒဲသီလီၤဘၣ်ခီလီၤ. ဘၣ်ဆၣ်န့ၣ် ပဝဲလၢပအိၣ်လၢဒဲကဝီၤန့ၣ် ပခိၣ်ပနၢ်တနီၤန့ၣ် ကဲထီၣ်ဝဲသရၣ်ဒိၣ်သမါထီတနီၤ တုၤလၢထံချၢကီၢ်ချၢခဲလၢာ်လံ. ဒီးတဘျီဃီန့ၣ် ပပှၤကလုာ်ဘၣ်ကီဘၣ်ခဲန့ၣ် ခိၣ်နၢ်တၢ်ဘူၣ်တၢ်ဘါခိၣ်နၢ်လၢထံချၢကီၢ်ချၢသရၣ်ဒိၣ်သမါထီသ့ၣ်တဖၣ်န့ၣ် အါတက့ၢ်န့ၣ် အါတက့ၢ်န့ၣ် ဖုသးပှၢ်လၢ အမၤတၢ်လၢ KNU ယၤ မ့ၢ်ကွဲဂီၤလံာ်ပရၢတဘ့ၣ် မ့ၢ်မၤတၢ်မနုၤန့ၣ် ခိၣ်နၢ်လၢထံချၢကီၢ်ချၢတၢ်ဘူၣ်တၢ်ဘါခိၣ်နၢ်န့ၣ် ပဘၣ်မၤစၢၤ တိစၢၤမၤစၢၤထံဖိကီၢ်ဖိသ့ၣ်တဖၣ်မ့ၢ်မၤစၢၤ ကဲထံဖိကီၢ်ဖိတနီၤလၢထံချၢကီၢ်ချၢန့ၣ်သ့ၣ်ညါလံ. ပမ့ၢ်ဘၣ်မၤစၢၤတၢ်န့ၣ် ကျဲတဆီဆီက့ၤထီၣ်ဆူ တၢ်ဘူၣ်တၢ်ဘါအခိၣ်နၢ်, လၢတၢ်ဘူၣ်တၢ်ဘါအခိၣ်နၢ် မ့ၢ်က့ၤလီၤဆူ KNU အခိၣ်နၢ်ပူၤန့ၣ်, လၢ KNU အခိၣ်နၢ်ကျါလၢန့ၣ်ဂ့ၤမ့ၢ်လၢ အဝဲဒၣ်ဒ်သိးလၢတၢ်ဘူၣ်တၢ်ဘါမ့ၢ်က့ၤဆူ KKBC ဝဲနာ်က့န့ၣ် ခီဖျိလၢတၢ်အိၣ်သးတခါခိၣ်နၢ်သ့ၣ်တဖၣ် တၢ်ပၢတၢ်ဆှၢတၢ်ဘျးစဲန့ၣ် တဆံတလဲဘၣ်အဃိန့ၣ်ဒီး အဝဲဒၣ် ထံဖိကီၢ်ဖိလၢကီၢ်ချၢနာ်က့ကမၤစၢၤတၢ်န့ၣ် မ့ၢ်တၢ်ကီတၢ်ခဲက့ၤ. နမ့ၢ်မၤစၢၤတၢ်ဖဲန့ၣ် ပှၤသ့ၣ်တဖၣ်န့ၣ် မ့ၢ်က့ၤခီဖျိဒီးအဝဲဒၣ် ခိၣ်နၢ်သ့ၣ်တဖၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် မၤသကိးဒီးဒုၣ်ဒါပယီၤအဃိန့ၣ်ဒီး လၢကီၢ်ချၢနာ်က့အဂီၢ်န့ၣ် မ့ၢ်တၢ်ကီတၢ်ခဲလၢတၢ်မၤသကိးအဖီခိၣ်န့ၣ်လီၤ. ဒီး တဲတဲဒၣ်နတၢ်လဲၤတုၤဖဲလဲၣ်. နတၢ်လီၤမၢ်မၤက့ၤဒီးန့ၣ် လီၤမၢ်ဝဲလၢ ဘၣ်တဲ အဝဲဘၣ်တဲန့ၣ် တဲလီၤလဲၤလီၤရၢၢ်လီၤ ပှၤကနၣ်ရၢၢ်လီၤဒီး လဲၤတဲကတုၤဖဲလဲၣ်, လဲၤထီၣ်တၢ်လီၤကဲဒီး နဒိးအံၤန့ၣ်န့ၣ် ဒီးလိၤလိၤဘၣ်, လဲၤပှၤကနၣ်လီၤ. အဃိန့ၣ်ဒီး အဝဲဒၣ်တၢ်ကီတၢ်ခဲမုၢ်ဆါတနံၤညါဒီး အဝဲဒၣ်လိၣ်ဘၣ်လၢ ခိၣ်နၢ်ကဘၣ်ဆၢထၢၣ်သီလီၤ. မ့ၢ်တဆၢထၢၣ်သီ နထံချၢကီၢ်ချၢသ့ၣ်တဖၣ် နမၤစၢၤလိာ်နသးတသ့လၢၤဘၣ်န့ၣ်. အဝဲန့ၣ်န့ၣ် ပဝဲလၢထံချၢကီၢ်ချၢနာ်က့န့ၣ် သိးန့ၣ် ပမၤစၢၤဂ့ၤ ပပှၤကလုာ်လၢဒဲကဝီၤမ့ၢ်ဂ့ၤ လၢတၢ်လီၢ်ခံန့ၣ် နမၤစၢၤတသ့လၢၤဒီး ဘၣ်မနုၤလဲၣ်လၢတၢ်ဖံးတၢ်မၤန့ၣ် ပှၤမၤစၢၤလီၤ ဆဲးအိၣ်ဖီသ့ၣ်တဖၣ်ဒီး တၢ်ဖံးတၢ်မၤန့ၣ် တၢ်အိၣ်ဆူၣ်အိၣ်ချ့န့ၣ် ပှၤမၤစၢၤလီၤ ပမၤစၢၤပှၤန့ၣ်တသ့ဘၣ် တၢ်ကီတၢ်ခဲလံ. ဒီးပှၤလၢန့ၣ်တဖၣ်နာ်က့န့ၣ် အတၢ်အီၣ်တကူတလၢဘၣ်, အက့ၤက့ၤမၤစၢၤ တၢ်လၢထံလီၢ်ကီၢ်ပူၤန့ၣ် မၤတသ့ဘၣ်အဃိန့ၣ် တၢ်ကီတၢ်ခဲတဆီဆီလီၤ. အနီၢ်ကီၢ်ခဲန့ၣ် ပှၤတၢ်ရဲၣ်တၢ်ကျဲၤဒ်သိးဒၣ်လၢအပူၤကွံာ်န့ၣ် ဒ်သိးပဖုသးပှၢ် လၢအမၤတၢ်လၢတၢ်ဘူၣ်တၢ်ဘါမ့ၢ်ဂ့ၤ လၢ KNU ခိၣ်နၢ်န့ၣ် အဝဲအဲၣ်ဒိးတဲဝဲဒ်လၢပှၤကညီဖိန့ၣ် ပက့ၤဂီၤသ့လံ ပအိၣ်သးန့ၣ် ဒဲကဝီၤဖိသ့ၣ်တဖၣ်န့ၣ် ကက့ၤတၢ်န့ၣ် ခဲအံၤန့ၣ် အိၣ်လၢတၢ်မၤကွၢ်လီၤ. ကဘၣ်ဆိကမိၣ်တၢ်လီၤတံၢ်လီၤဆဲး နမ့ၢ်က့ၤချ့ချ့ယါန့ၣ် တၢ်ကီတၢ်ခဲကိးက့ၤ ဝံၤတဲတဲဒီး ပမ့ၢ်က့ၤန့ၣ် ပကက့ၤအိၣ်လၢကီၢ်ပယီၤစရီပှၤ ပကက့ၤအိၣ်လၢတခုၣ်ဒဲသီအဃိန့ၣ် ပဘၣ်ဆိကမိၣ် ခဲအံၤန့ၣ် ပှၤလၢဟ့ၣ်ပှၤကမျၢၢ်တၢ်ကီတၢ်ခဲဒိၣ်တၢ်န့ၣ်မ့ၢ်ဒၣ် ဝဲပ KNU ခိၣ်နၢ်လၢ မၤသကိးဒီးပယီၤသ့ၣ်တဖၣ်နီၤ. ခီဖျိလၢက့ၤကွၢ်တၢ်ကီၢ်ပယီၤတခုၣ်ဒဲသီလံန့ၣ် မ့ၢ်အဃိန့ၣ်ဒီး မူဖိလံၤပှၤကညီဖိသ့ၣ်တဖၣ် ခီဖျိမၤသ့အီၣ်သ့လံဒီး ဘၣ်က့ၤတခုၣ်ဒဲသီဒီးပယီၤန့ၣ် နက့ၤတခုၣ်ဒဲသီခဲလၢာ်ဒီး ဒဲကဝီၤဖိခဲလၢာ်ဘျီဒီး အဝဲထံဒိၣ်ကီၢ်လဲၢ်မုၢ်တနံၤဒုးတၢ်သးထီၣ်မ့ၢ်လီၤဘၣ်ဒ်န့ၣ် ပှၤကညီဖိလၢအမ့ၢ်ဒဲကဝီၤဖိမ့ၢ်ဂ့ၤ ပဝဲနၢ်ပှၤမ့ၢ်ဂ့ၤ ပမ့ၢ်ပှၤဒဲကဝီၤဖိခဲလၢာ်လီၤဒံး. အဃိန့ၣ် ပှၤသ့ၣ်တဖၣ်မ့ၢ်ပှၤဟးလံၣ်အီၣ်လီအီၣ်တၢ်လီၤ. အဃိန့ၣ် ဖျါသးပလံၣ်အီၣ်ပလီအီၣ်ထံဒိၣ်ကီၢ်လဲၢ်န့ၣ်ဟီ. အဃိန့ၣ် တၢ်ဖံးတၢ်မၤတခါခါန့ၣ်နီၤန့ၣ် ကဘၣ်ဟဲလၢအဂ့ၢ်ကျိၤနီၤ. ခိၣ်နၢ်သ့ၣ်တဖၣ်န့ၣ် တဘျီခါန့ၣ် တဲဝဲဒၣ်လၢ ပှၤကလုာ်ဘၣ်ကီဘၣ်ခဲလီၤ. ဘၣ်ဆၣ်ကွၢ်ပှၤလၢတပၤမဲာ်လီၤ. ဘၣ်ဆၣ်မုၢ်တနံၤအဝဲက့ၤကွၢ်လိာ်မဲာ်ဒီးပယီၤညီကဒၣ်ဖိန့ၣ်ဒီး လၢတအိၣ်ဒီးအဂ့ၢ်ကျိၤလီၤတံၢ်လီၤဆဲးဘၣ်အဃိန့ၣ်ဒီး ကဲထီၣ်တၢ်ကီတၢ်ခဲလၢထံဖိကီၢ်ဖိအဂီၢ်လီၤ. အနီၢ်နီၢ် ပှၤမ့ၢ်နၢ်ပၢၢ်တၢ်ဂ့ၢ်တၢ်ကျိၤန့ၣ် ပှၤကညီဖိကဒဲကဒဲသးထီၣ်တသ့ဘၣ်. သုးမုၢ်သံၣ်ဘိန့ၣ် မ့ၢ်သ့ၣ်ညါတၢ်ဂ့ၢ်တၢ်ကျိၤန့ၣ် အသးထီၣ်လိာ်သးကဒဲကဒဲတသ့ဘၣ်. ပှၤမၤတၢ်န့ၣ် ပှၤစှၤဂၤလၢအမၤတၢ်လၢတၢ်ခိၣ်သ့ၣ်လီၤ. အဖီၣ်စုဖီၣ်ကီၢ်န့ၣ်ကမၣ်မ့ၢ်နီၤ. ယအဲၣ်ဒိးတဲကဲလီၤမး ကညီထံဖိကီၢ်ဖိန့ၣ် ဘၣ်ဆိကမိၣ်နၤမ့ၢ်ထံ, တဘၣ်ဆိကမိၣ်လၢပှၤကီၢ်ပူၤကီၢ်ချၢအံၣ်လိာ်တိလိာ်မၤပူထီၣ်လီထီၣ်တမံၤတဂ့ၤ, ပှၤလၢအမၤကမၣ်န့ၣ် ပှၤစှၤဂၤလၢလၢမၤသကိးဒီးဒုၣ်ဒါပယီၤန့ၣ် ဘၣ်ဆၣ်ပလဲလိာ်အီၤတသ့ဒီး ပပာ်ဒ်အမ့ၢ်တၢ်ခိၣ်တၢ်နၢ်အိၣ်တုၤခဲအံၤဒီး ပဝဲဒုးနၤအံၤဘၣ်စးထီၣ်တူၢ်တၢ်ကဲမးနီၤ, အဃိန့ၣ်မ့ၢ်တၢ်ကီတၢ်ခဲဖးဒိၣ်တခါလၢ ယအဲၣ်ဒိးတဲယၤန့ၣ်မးနီၤ, ထံဖိကီၢ်ဖိန့ၣ်ကဘၣ်ဆိကမိၣ်နၤမ့ၢ်ထီလံခဲန့ၣ် အဝဲယဆိကမိၣ်သးဒီး အဝဲ ခိၣ်နၢ်မိၢ်ပၢ်သရၣ်သမါ ဆိကမိၣ်သးဒီး သုကနာ်အီၤသ့န့ၣ်လီၤ. တၢ်ဂ့ၢ်တၢ်ကျိၤလၢကဲထီၣ်အသးဒီး ခီမ့ၢ်ပမ့ၢ်တဲန့ၣ်မ့ၢ်ဒၣ် ခိၣ်နၢ်အဒိၣ်ထီလီၤ. နာ်က့ဒီး ပှၤတထံၣ်လၢခိၣ်နၢ်ဒိၣ်ထီဖး ပှၤထံၣ်က့ၤလၢ ပှၤဖိၣ်ဃဲလၢဟးအိၣ်လၢကီၢ်ချၢ ကဲထီၣ်က့ၤလၢဖိၣ်ဃဲပဒိၣ်အပှၤမၤကမၣ်တၢ်ဟီ, ပှၤတဲကဒံကတဲကဒါ, ပှၤမၤလီၤမုၢ်လီၤဖးလၢဖိၣ်ဃဲပဒိၣ်အပျဲၢ်ဒီးဟီ, နာ်က့ဒီးတဘၣ်နီတမံၤဘၣ်. အဝဲဒၣ်တၢ်ဆၢကတီၢ်အိၣ်ဝဲဒၣ်ဒ်အံၤအဃိန့ၣ်ဒီး ပအဲၣ်ဒိးတဲတၢ်ဂ့ၢ်ဝဲန့ၣ် ပကတဲလီၤလီၤဆီဆီတဖဲကြး အခါပတဲဘၣ်ဃးလၢဒဲကဝီၤတၢ်အိၣ်သး, ဒ်သိးဒဲကဝီၤခိၣ်နၢ်မိၢ်ပၢ်သရၣ်သမါမ့ၢ်ဂ့ၤ, ပကွၢ်တၢ်အိၣ်သး ကအိၣ်ဒီးတၢ်ဆၢတဲာ်လၢအဘၣ်လီၤတံၢ်လီၤဆဲးန့ၣ် မ့ၢ်ဒၣ်ပအဲၣ်ဒိးတဲသကိးလၢ ဟးဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. အဃိန့ၣ်ဒီး ပဆိကမိၣ်သးဒီး ပကတဲဘၣ်စၢၤပှဲၤပှဲၤလီၤ. ပကတဲဒီးဆူညါတဘဲၣ်လၢတၢ်ဂ့ၢ်တၢ်ကျိၤဆူညါ ပကတဲဒီးတဘဲၣ်ကဒီး, အဃိန့ၣ်ဒီး ပအဲၣ်ဒိးတဲလၢတၢ်ဘျုးဒိၣ်မး ဒီးပဆၢဂ့ၤဆၢဝါဘၣ်က့ၤ ပှၤကနၣ်တၢ်ဖိကိးနီၢ်ဂၤဒဲး, ပကတိၤတၢ်ဒ်ဒီး ပှၤတနီၤနီၤဒီးမ့ၢ်ဖီၣ်ဝဲအခိၣ်အမဲာ် တဘၣ်လီၤတံၢ်ဘၣ် ကအိၣ်တနီၤနီၤဖိဒံဖိသၣ်ဒီး နာ်က့မ့ၢ်သူၣ်က့သးပှၢ်ဒီး ဆိကမိၣ်တယၤကဘၣ်ဂ့ၤဂ့ၤလီၤ. အဃိဒီးပှၤကနၣ်တၢ်ဖိကိးနီၢ်ဂၤဒဲး, မ်သုကဘၣ်မုာ် အိၣ်ဒီးတၢ်ဆၢတဲာ်လၢ တၢ်ဆၢတဲာ်လၢအဘၣ်အကတၢၢ်, တၢ်ဆၢတဲာ်လၢအဘၣ်လီၤတံၢ်အမျးကယၤပှဲၤပှဲၤဒ်တဘၣ်ဘၣ် နာ်က့ဒီးဃုထၢတၢ်ဆၢတဲာ်လၢအဘၣ်ကတၢၢ်န့ၣ် ပအဲၣ်ဒိးတဲဒ်န့ၣ်န့ၣ်လီၤ. လၢခံကတၢၢ် ပကထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ယၤဒီးပသရၣ်န့ၣ်ထီ ပတၢ်ဆၢဂ့ၤဆၢဝါသုလၢ ဟးဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤ ဒီးဆိၣ်ဂ့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး. တၢ်ဘျုး. ဘျုး.